အိၣ်ဆူၣ်ချ့ကိးဂၤဒဲးနီၤ, ခဲအံၤန့ၣ် အဝဲ ဘူးတံၢ်ကၠီကၠီနီၤ, သးကၠီ, သးကၠီအီၤလၢန့ၣ်, လၢခါန့ၣ်ဆီထံချီ, လၢခါန့ၣ်ဆီကထီကၠီနီၤ ဝံၣ်မး, လၢခါန့ၣ်တဒီကၠီနီၤ တဒီတဒီ, လၢခါမိၢ်သးမိၢ်ကလ့နီၤ, လၢခါန့ၣ်ဆိထံ, အဝဲ soup နီၤ တခါနီၤ, အဝဲဆီညၣ်ဆိထံဝံၣ်မး, လၢခါန့ၣ် မိၢ်တိ, လၢခါမိၢ်တၢ်ဒိးဖျၢၣ်, လၢခါန့ၣ်ထံထံဘိဝ့ၤနီၤ လၢခါတၢ်ဒိးဖျီ, ပခါသၣ်, ပခါဒိးနီၤ ပၣ်ဖိခိၣ်, ပခါသၣ် ပခါဒိးဖျီနီၤ ဝံၣ်မး, လၢခါန့ၣ် ပံဘၢနီၤ လၢပံဘၢ ကအီၣ်ပံဘၢ တနံၤအံၤကအီၣ်တၢ်ပှဲၤနီၤ, တၢ်ဒိးဖျီ, မ့ၢ်ကပ့ၢ်တ့ၢ်တၢ်လၢတၢ်ချၢဃံနၤဒိၣ်လၢ တၢ်ချၢဃံတၢ်အိၣ်မံၤဧါ, ကၠိထံနီၤ ကၠိထံလၢဝံၣ်မး, တၢ်အီၣ်ကအီၣ်ပၠးတနံၤအံၤပှဲၤလီၤ, အဝဲမ့ၢ်လီၤ ကအီၣ်ပၠးကတ့ ပံဘၢနီၤ နီၢ်တဖျါပံဘၢနီၤ, ပံဘၢနီၤ လၢပံဘၢ, ဝံၣ်မး, အဆိကတၢၢ်တချုးယအီၣ်မ့ၤဘၣ်န့ၣ် ကအီၣ်ဆိပံဘၢ, ဘၢဖိနီၤ ပံဘၢ ဝံၣ်မး, အန့ၣ်ကပၠးလၢယမဲာ်သၣ်နီၤ သုကွၢ်ပူၤဒုးဖိန့ၣ် ကပၠးလၢယမဲာ်သၣ် အိၣ်ဆူၣ်ချ့, အိၣ်ဆူၣ်ချ့နီၤ အီၣ်ပံဘၢ, ဝံၣ်မး, အကိာ်ပူၤအိၣ်လၢတကူသၣ်မး, နလိၣ်ကွၢ်ဝံၤလီၤဘဲအီၣ်လီၤလၢအါမးဝဲ, တအီၣ်လၢၤနကွၢ်သးနကွၢ်, ညၣ်လၢလီၤဝဲ တိၢ်နီၢ်ကဲလီၤ. အီၣ်မ့ၤ အီၣ်မ့ၤ, အီၣ်မ့ၤအဝဲ, တဖျါနီၤ, ဖျါစဲး. အီၣ်ကၠူကၠူဝံၣ်မး, အိၣ်ဆူၣ်ချ့ အိၣ်ဆူၣ်ချ့, အီၣ်မ့ၤယၤလဲၣ် ဝံၣ်မး, လိာ်ကွဲလၢန့ၢ်စးဖးဝံၤအဂ့ၤခါလီၤမး, အ free လီၤမး န့ၢ်စးနီၤ, နမၤန့ၢ်စးနလိာ်ကွဲ free လီၤ တၢ်လိာ်ကွဲအိၣ်မ့ၢ်ဆိ, တမ့ၢ်အိၣ်တူၢ်လိာ်ထဲလၢပှၤလၢ, မ့ၢ်တၢ်ချၢဃံတပၤဒီး, အိၣ်လၢက့ၤမး နဟဲပိာ်တကိးခံသ့ မ့ၢ်တၢ်ကိးမ့ၢ်လၢဝဲန့ၣ်, နဘၣ်အိၣ်လၢနကး အဝဲ member အဝဲတသ့ဟၢနၤမး free လီၤ ဟးတၢ်ပတၢ်တလၢနီတဘၣ်ဘၣ်နီၤ, ပဖျါတၢ်အီၣ်ယဲကိညါစဲးနီၤ, တဒီသ့ၣ်နီၤ တဒီဒီးပှၤလဲၣ်, ပတလဲၤလဲၣ်အဝဲ, မူတိၢ်ဟဲယအီၣ်ဝံၣ်မး မူတိၢ်ခါအဝဲ, မူတိၢ်တကိးတိၢ်ဝံၣ်မး, ကၠီစဲး အီၣ်မ့ၤကညီတၢ်အီၣ်လီၤနီၤ. Hi everyone, hi, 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 hi. Say hi ဒ်အီၤ, သုမ့ၢ်ကွၢ်န့ၣ် say hi နီၤ. အီၣ်မ့ၤယၤလဲၣ်ဝံၣ်မး, ဆီကထီကၠီဝံၣ်မး, တၢ်ဆီကထီနီတမံၤဘှံးနီၤက့ၤအကဲ, ညၣ်လဲၣ်မး, မၤဟဲအီၣ်မ့ၤယၤနီၤ, အီၣ်ကျိသီခါဒိးလံ, သီခါဒိး သီခါသၣ်ချီ, တကိးသၣ်ခါချီ, အီၣ်မ့ၤဝံၣ်နၤအဂ့ၤ ခးမး ခး ခးအဃိန့ၣ်အဂ့ၤသ့နီၤ, မး, နမိၢ်တၢ်ထီၣ်, ခး ခး, အီၣ်ဃုာ်တဒီကၠီ, ကပူၤမ့ၢ်ဟးဘၣ်အီၣ်ဃုာ် ဆီချီထံမး, ဆီချီထံဒ်ကိၢ်ကိၢ်လၢၤလၢၤလီၤဝံၣ်မး, ဆီချီထံ, လၢကျိပိလၢ်န့ၣ် ပိၢ်နီၣ်တဲလၢၤဘၣ်လီၤဝံၣ်တဖၣ် ဝံၣ်မး, ပ့ၤလံ, sorry. လၢသီခါသၣ် ဖျီအီၣ်နီၤ, မး, လိာ်ကွဲကိးနံၤဒဲးလီၤမး, နတလိာ်ကွဲလၢကိးက့, လိာ်ကွဲနုစး, တလိာ်ကွဲ free တဘၣ်ဟ့ၣ်နီတပၤဘၣ် free, လိာ်ကွဲလၢကိးက့န့ၣ် လဲၤ, တဘျီဘျီ ပှၤကညီမ့ၢ်အိၣ်မး ယလိာ်ကွဲတမုာ်ယသ့, အ free န့ၣ် လိာ်ကွဲတမုာ်ဘၣ်. တၢ်အိၣ်ဖးဆူညါနီၤ free တထံၣ်ပှၤကညီနီၤ ပှၤကညီခံဂၤသၢဂၤလိာ်ကွဲတမုာ်, သကိးတအိၣ်ဘၣ်လိာ်ကွဲတမုာ်. လၢပှၤအိၣ်ဒီးဒူၣ်အထၢတဘၣ်ဟံၣ်ဖဲလၢက့ၤန့ၣ်လဲၣ်မး. မ့မ့ၢ်အိၣ်ကၠိချၢ ခဲအံၤန့ၣ်စး ဖဲယမၤတၢ်မၤလီၢ်ဖျၢၣ်န့ၣ်မး ပူၤလံဟံၣ်လီၤအံၤလဲၣ် 2 မံးနံး 3 မံးနံးလီၤ. ပှၤလိၣ်မၤတၢ်ဖိပှၢ်လီၤခါ တနၣ်ရံၣ်နုာ်လီၤ 18 ဒီးလီၤ ကဲဝဲလီၢ်လံၤဒၣ်ရဲၣ်လီၤ. ယဲလၢကဲဝဲလီၢ်လံၤယၤဘၣ် ဘၣ်ယၤတမီၢ် ခီစမ့ၢ်စၢ်မ့ၢ်ဟဲအီၣ်မ့ၤယၤလၢ မး လၢကၠီကျီတံကိၢ်ကိၢ်လၢၤလၢၤဝံၣ်မး ပၢ်ကျိပိလၢဝံၣ်မး ဝံၣ်ကွၢ် အီၣ်ညါဂ့ၤထီၣ်ဒီး အဃိန့ၣ်နကွၢ်ယဖံးညၣ်ကွၢ်အီၤ အီၣ်တၢ်ကဲနီၤ လဲၣ် ဆီကထီကၠီ ကိၢ်ကိၢ်လၢၤလၢၤလီၤ ကၠီအံၤမး ဝံၣ်ကွၢ် ဘၣ် ခါအဲၣ်မး ပခါတၢ်ခါ နီၢ်မ့ၢ်န့ၣ် ဘၣ်ပာ်လၢဆိထံနီၤ, နီၢ်မ့ၢ်လၢအါတဲာ်နီၤ, ဟီ ဒီပုၢ်ဝဲၢ်ကိးဒံကိးဂၤ ဟဲအီၣ်မ့ၤဒံးယၤနီၤ, အိၣ်ဆူၣ်ချ့ တၢ်သံဘၣ်သံယ့နီၤ, တၢ်သံဘၣ်သံကိးနံၤဒဲးလီၤယၤ ခါယမၤ YouTube မးနီၤ, ယမၤ YouTube န့ၣ် ခံနွံဘျဲၣ်လံနီၤ, ပှၤ subscribe တၢ်အိၣ် 300 ဘျဲၣ် ယသးခုနီၤ, အဃိန့ၣ် ပှၤမၤ subscribe တၢ်မ့ၢ်န့ၢ်ပှဲၤ 1000 မးလီၤ, ယက qualify မး ပှၤက hire ယၤလၢ ယကနုာ်လီၤမၤသကိးတၢ်န့ၣ်စးလဲၣ် YouTube န့ၣ်မးနီၤ, အဃိန့ၣ် သးခုစံးဘျုးဘၣ်ပှၤလၢအ subscribe တၢ်သ့ၣ်တဖၣ်, အဃိန့ၣ် ယမ့ၢ်ပှဲၤအီၣ် 1K နီၤ, 1000 မ့ၢ်ပှဲၤအီၣ်န့ၣ် ယကမၤ challenge မးနီၤ, အဃိန့ၣ် တပာ်ဖျါဝဲ လၢတၢ်ဂ့ၢ်ကစၢၢ်ဖီခိၣ်န့ၣ် ယတၢ်ကဲထီၣ်န့ၣ်မးနီၤ, ခါယဟ့ၣ်ဃာ်ဒီး ယမၤန့ၢ်ခံနွံဘျဲၣ်လီၤ, ယဟ့ၣ်ဘၣ်သုမၤ YouTube မးနီၤ, နမၤ YouTube ယၤ နတဘၣ်ထုးအီၣ်ယ့နီတဘျီဘၣ်, ပှၤကဲဒိၣ်ကဲထီဒီဒူၣ်လံနီၤ လၢပှၤမၤ YouTube အဃိန့ၣ်, နအီၣ်ထီၣ်နတဲထီၣ်လၢကဲသ့ၣ်အကွၢ်မုာ်လီၤ, တၢ်နအီၣ်တနံၤတနံၤတမ့ၢ်ဒ်သိးလိာ်သးနီၤ, ယဆၢမုၢ်လၢ်လၢပှၤကညီဖိသ့ၣ်တဖၣ်ကမၤ YouTube အါအါနီၤ, ဘီ subscribe လိာ်သးတဘျီန့ၣ်, တဘၣ်ထုးအီၣ်ယ့နီတဘျီဘၣ်မး တဘၣ်ထုးထီၣ်ယ့ဘၣ် အဝဲ နမၤဒ်အံၤဟီန့ၣ် ဘျီန့ၣ် နၢ်ပၢၢ်ဒ်အါအီၤလီၤ, တၢ်မ့ၢ်နဘၣ်ဟ့ၣ်လီၤနသး နဘၣ်ဃုကွၢ်လိန့ၢ်မၤယဲလဲၣ်မးနီၤ, ဆီကထီ သုကးတၢ်သ့နီၤ comment လီၤနီၤ, သုဝဲသးကးတၢ်မံၤ comment သ့လီၤ, တဲတၢ်မုာ်မးယၤ, တၢ်ကီသး, သုကီဒီးပှၤကဲဘျီပတဲတဂၤလီၤဒီး စ့ပံၤဒီး, သုဘၣ်သးကးတၢ်မံၤ, အဝဲ comment လီၤနီၤ, comment လီၤ ကးမတၤမနုၤ သုကးသ့လီၤ. တဒီး, အက့ယမ့ၢ်အီၣ်တၢ်ကစၢ်ဟံၣ်လီၤမး, ဖီတံၢ်အီၣ်ကစၢ်ဟံၣ်, လဲၤလိာ်ကွဲတကိးနံၤဒဲးလီၤ. ဆူခံနံၤခံနံၤ, ဆူ, အံၤလဲၣ်ဟဲ, နအဲၣ်ဒိးဖဲလဲၣ်ဂၤတဒီညါ, အဝဲ, ဆီကထီ, မ့မ့ၢ်သီခါသၣ်ဟီ, သီခါသၣ်ယအီၣ်, အီၣ်ဖျၢၣ်မီဖျၢၣ်မီယၤ, အီၣ်န့ၢ်တၢ်ခးသ့ၣ်ယဲနီၤ, အီၣ်ထဲတၢ်ဆၢယဲနီၤ, ဘၣ်အီၣ်န့ၢ်တၢ်ခးယဲတၢ်ဆၢယဲ, နကဘၣ်အီၣ်တၢ်စိလီၤ, နအီၣ်ထဲတၢ်ဆၢလၢတဂ့ၤဘၣ်, နအီၣ်ထဲတၢ်ခးလၢလၢသ့ၣ်တဂ့ၤဘၣ်, တၢ်ခးလၢနဘၣ်အီၣ်န့ၢ်ခါဆဲးခါဆဲး Hi hi, တကဲနီၤ, တၢ်ခးလၢနီၤ, တၢ်ခးလၢဂၤဝံၤနီၤ, ဘၣ်ဘၣ်အီၣ်န့ၢ်ဆိထံ, ဆီချီထံဝံၤမး, အပၢ်ကျိပိလၢနမူနမူ Hi classmate, နအဲၣ်ဒိးဖဲလဲၣ်ခါလဲၣ်, အီမံ အီမံ, yeah, Israel, Israel, yeah, အီမံ အီမံ sir, Brother အီၣ်မ့ၤယၤန့ၣ် Come to join with me, okay? ယတၢ်မၤတအိၣ်ဘၣ်န့ၣ် လွံၢ်နွံဒံးနီၤ, အိၣ်ကဲလီၤ အိၣ်အီၣ်မံၤအီၣ်မံၤလၢလိာ်ကွဲ မ့ၢ်တီၢ်ပျံၤနၤ, တၢ်မၤတအိၣ်ဘၣ် န့ၣ်ကသ့ၣ်တၢ်ဆိၣ်ဂ့ၤဒီး န့ၢ်ဘၣ်ဒံး တစဲးတမှဲၤမးနီၤ လၢ သူတစွဲအီၤတစဲးတမှဲၤဘၣ် ပှၤဟ့ၣ်သူဟ့ၣ်စၢၤပှၤယကိညါဒံး ယမ့ၢ်လဲၤဟးနီၤ brother, တၢ်ဆူးတၢ်ဆါမ့ၢ်ဘၣ်လီၤမး ယကလဲၤဟးဒီး ယကလဲၤကၠီထီၣ်တၢ်ဒိးနီၤ, တၢ်ဒိးဒီဒူၣ်လၢ post Tennessee စ့းပှၤတိၢ်တၢ်အါမး, You're welcome, brother, you're welcome. Yeah. Thank you, sir. Thank you. Yeah, every day I enjoy myself, you know, I'm happy. I want to show people I'm happy, you know. So I want to make people happy, you know, that's why I show them happy. မ့ၢ် မ့ၢ် မ့ၢ်, ယတလဲၤဘၣ်နီတဘျီဒံးဘၣ်မး အဝၤစ့န့ၣ် ကီယကလဲၤဟးမးနီၤ, ခါယမၤ YouTube မး ယဆိကမိၣ်တယံာ်ဘၣ် ယကအီၣ်မံၤလီၤ ယမ့ၢ်အီၣ်မံၤန့ၣ် ယကလဲၤဟးနီၤ, အဃိန့ၣ် တလိၣ်မၤတၢ်ဘၣ် အိၣ်ဟံၣ် ဟးဒိ video ဖိန့ၢ်ဘၣ်စ့လီၤ. ယဆၢမုၢ်လၢ်လၢတမူတကိး ယ classmate သ့ၣ်ကမၤ YouTube နီၤ, နမၤ YouTube နဂ့ၤလီၤ နတဘၣ်ထုးထီၣ်ယဲနီတဘၣ်ဘၣ်, အဃိန့ၣ် နဖှီၣ်တၢ်လီၢ်န့ၣ် ပှၤကွၢ်နတၢ်မ့ၢ်အါလီၤန့ၢ်ဘၣ်စ့လီၤ, အဆိကတၢၢ်န့ၣ် နဘၣ်ဂုာ်ကျဲးစၢးန့ၣ် နဘၣ်မၢပှၤ တမူတကိးနံၣ်ဖိဃီဖိ, နဘၣ်မၢပှၤ subscribe တၢ်အဂၤ 1000 အစှၤကတၢၢ်, အဃိန့ၣ် ပှၤဘၣ်ကွၢ်နတၢ်န့ၣ် အနၣ်ရံၣ် 4000, ဘၣ်န့ၣ် န qualify မးနီၤ, န proof လံလၢ နဘၣ် proof သ့လီၤန့ၣ် အဝဲသ့ၣ်က hire နၤမးနီၤ. နမၤသ့ comedy ဒီး brother, အဝဲ ပှၤမၤသ့နမၤသ့အီၤ, believe in yourself, you know, နဘၣ်နာ်န့ၢ်ကစၢ်သး, နမ့ၢ်နာ်န့ၢ်ကစၢ်သး တၢ်လၢ နအဲၣ်ဒိးမၤတခါခါနမၤသ့လီၤ. Believe yourself, you know, believe yourself. That's what I try, you know, I believe myself. I can do it, I can do it, you know. ယမ့ၢ်လီၤ YouTube channel ခါလီၤစဲး ယမၤဆိယမ့ၢ်လီၤမးနီၤ, ကီၢ်ခုလီၤ, first name န့ၣ် KW, ယကဆှၢနၤဒီး brother ယကဆှၢနၤယ video ယမၤ video ဘျၢခါ, ယမၤ YouTube န့ၣ်ခံနွံဘျဲၣ်နီၤ, ပှၤ subscribe တၢ်အိၣ်ဂၤ 300 ဘျဲၣ်လံ, အဝဲ နမၤယီယီလီၤန့ၣ် အခီၣ်ထံးယါလၢယမၤဝဲ subscribe ယမး, နကဲလီၤမဲာ်ဆှးအံၤ, အလီၤမဲာ်ဆှးသ့ၣ်တခဲဘၣ်လၢ ဖဲကတဲယၤတရံးဘၣ်လၢ ယလိၣ်ဘၣ်လၢ အခီၣ်ထံးခါန့ၣ် လိၣ်ဘၣ်လၢ family န friend သ့ၣ်ကဟ့ၣ်ဘၣ်နၤမး လၢခံလီၤန့ၣ် အ subscribe အကၢ်ကီကၢ်ကီ ဘၣ်ဖှီၣ် video ကိးနံၤဒဲး, Hi brother မူဂ့ၤ မ့ၢ်ယၤလၢ မၤ YouTube ကိးဒဲး ကညီဖိလၢကွၢ်လီၤခါမ့ၢ်ထံၣ်န့ၣ် စးအီၣ်မၤ YouTube နီၤ ယတအီၣ်မံၤဒံးဘၣ်, ယဟ့ၣ်ဂံၢ်ဘါသုနီၤလၢမၤအီၤ, ယမ့ၢ်အီၣ်ဘၣ်တဘၣ် ယတအီၣ်ဘၣ်တဘၣ်လီၤ ခဲအံၤတအီၣ်ဘၣ်လီၤ, ဖဲယတၢ် အဝဲပှၤပာ်ပနီၣ်န့ၣ် ယမၤတလၢပှဲၤဒံးဘၣ်အဃိန့ၣ် ယကျဲးစၢးလီၤ. တယီ YouTube အညီသုအ free လီၤ, တယီ YouTube အခီၣ် ဟးဒိ video ဖှိၣ်လီၤ, ပှၤမၤအိၣ်လံန့ၣ်ကသ့ၣ်န့ၣ် တဂၤတဂၤဒ်သိး ပဘၣ်ထံၣ်လၢနမၤ အခီပညီန့ၣ် ပှၤအီၣ်ဆဲအိၣ်လံမ့ၢ်ဧါ, နတကိးသ့ၣ်ပသးထံၣ်လၢနၤ, ခီပညီန့ၣ် ပှၤရ့ပှၤပှ့ၤတၢ်ဖိသ့ၣ်တဖၣ်တဂၤတဂၤဒ်သိးမ့ၢ်နီၤ, ပှၤဆါထီၣ်ဒူၣ်လၢနကသ့ၣ်န့ၣ် တဂၤတဂၤဒ်သိး နဆါဝဲန့ၣ်လီၤ, အဃိန့ၣ် ပှၤမၤ YouTube ပှၤသးဝံၣ်တၢ်ဒီဒူၣ်လံ, နတမူတကိးနံၣ်ဖိဃီဖိသ့ၣ်တဖၣ်ထံၣ်လၢနသးဝံၣ်တၢ်, ပှၤသးဝံၣ်တၢ်န့ၣ် အမုာ်အိၣ်လံ ဒီဒူၣ်လံ, ပဘၣ်ထံၣ်လၢနၤ, အဃိန့ၣ် ကျဲးစၢး မၤကိးဒဲး Hi ဒီပုၢ်ဝဲၢ်အိၣ်ဆူၣ်အိၣ်ချ့ကိးဒဲးနီၤ, If you remember me, it's enough for me, brother. Oh, brother, I never forgot you. You look like, you know, နီၢ်ဆံးကတၢၢ်လီၤလၢယနအိၣ်တီၢ်နီတဘျီနီၤ, ကီဒိၣ် ကီဒိၣ် brother ကီဒိၣ်, I miss you all time. တၢ်သံဘၣ်နၤနီၤ, I miss you, your sister, လါမ့ၤဖီ ယတသးပ့ၤနီၣ်ယတ classmate သ့ၣ်တဖၣ်နီတဂၤဘၣ်ယၤန့ၣ်, စးလီၤယအိၣ်ကၠိနီၣ်ယဆဲးတုၤလၢဖျိကၠိ, ယတမူတကိးသ့ၣ်အမံၤယသးပ့ၤနီၣ်အီၤ, ပှၤညီတဂၤလၢယသ့ၣ်ညါအီၤလံယသးပ့ၤနီၣ်ဘၣ်. အိၣ်ဝံၤမးနီၤ, တၢ်အီၣ်အါတလၢလံ အီၣ်ဝးတလၢလီၤ, ယပျးသ့တၢ်အီၣ်စဲးနီၤ ပှၤကွၢ်လၢခံဒူၣ်ထံၣ်ဘၣ်ဒီး တၢ်အီၣ်အါတလၢ ယအီၣ်တဲဝဲတၢ်ယၤ, မ့ၢ်လၢတနီၣ်သးဘၣ်. ယတၢ်အီၣ်အါန့ၣ်သ့ၣ်ယအီၣ်တလၢာ်ဘၣ်, မူတိ ဘၣ်မယံာ်ကဲနီၤ, ဘၣ်မၤဒၣ်လၢ Okay, တဒီကၠီနီၤ, ယအီၣ်ခါမီခါမီ အါအါတလၢအဃိ ယအီၣ်ဝးတလၢ, မူတိနခါမ့ၢ်ယအီၣ်ဘၣ်နီၤဟဲ, ဖဲန့ၣ်ထံခိၣ်ခိၣ်လၢလၢ ခုၣ်ထံဘိ ယန့ၣ်တၢ်အီၣ်အါန့ၣ်သ့ၣ် အဝဲယအီၣ်တလၢာ်ဘၣ်, ယအီၣ်ဝးတလၢာ်ဘၣ်မး, ယအီၣ် တီအါန့ၣ်ကသ့ ယတဲပှၤတဲန့ၣ် ယမံၤလၢာ် ယတနီၣ်သးဘၣ်ယၤ. You're welcome, brother, you're welcome. မ့ၢ်ယတက့ၢ်အါဘၣ်လၢယလိၣ်ဘၣ် ယသ့ၣ်ညါလၢယပှၤကလုာ်လိၣ်ဘၣ်ယၤဒီဒူၣ်ဒံးအဃိန့ၣ်, ဘျီ ယတဘၣ်ယနမုာ်ယဲဘၣ်မး, ယတဘၣ်ယနမုာ် ယကျဲးစၢး, ယမ့ၢ်ကၠိက့ဒံးကဲန့ၣ်မ့ၢ်န့ၣ် ယပာ်တၢ်နီတမံၤဘၣ်, ယကကျဲးစၢးအီၣ်တံၢ် ယကကျဲးစၢးမၤ exercise နီၤ, ဘၣ်လၢယသ့ၣ်ညါလၢယပှၤကလုာ်န့ၣ် လိၣ်ဘၣ်ယၤဒီဒူၣ်ဒံး, ဒ်ယမ့ၢ်တဲပှၤလၢကကျဲးစၢးတံၢ်တဂၤန့ၣ် ယကကျဲးစၢးလီၤယဲန့ၣ်နီၤ. တဘျီဘျီန့ၣ် ပတဲဝဲညါပအိၣ်လၢပသွံၣ်ပထံပသးတဖုဘၣ်ဝဲယဲနီၤ, နကသ့ၣ်ယဆဲးဖံသးယဲန့ၣ် ဆဲးဖံသး, အဝဲအဃိန့ၣ် တၢ်အီၣ်ယၤတမံၤပြံဘၣ်. ယသ့ၣ်ညါလၢ အဝဲပှၤကလုာ်လၢဂံၢ်စၢ်ဘါစၢ်လိၣ်ဘၣ်ယၤအိၣ်ဒီဒူၣ်န့ၣ်မး, ပှၤမ့ၢ်တလိၣ်ဘၣ် ပှၤလၢတလိၣ်ယၤဘၣ်သ့ၣ်အိၣ်ယဲန့ၣ် ပှၤလၢလိၣ်ဘၣ်ယၤ, အဆၢထံၣ်လၢယအီၣ်မ့ၤလိၣ်ဘၣ်ယၤအိၣ်ဒီဒူၣ်အဃိန့ၣ်, ယမ့ၢ်အီၣ်မ့ၤ ပှၤကလုာ်သ့ၣ်တဖၣ်ယသးပ့ၤနီၣ်ဒီး ပှၤဟ့ၣ်ဂံၢ်ဘါယၤမ့ၢ် ပှၤကလုာ်ပှၤကညီလီၤမ့ၢ်ဧါ, သးပ့ၤနီၣ်နီၣ်ဒီး ယပာ်ဆူၣ်သးလီၤတီပူၤ, မုၢ်ကအိၣ်ဝဲတမံၤမံၤ, ယကမၤပာ်တၢၢ်ဘၣ်ဝဲသ့ၣ်တဘျီဘျီ, ခါဒုး ဘၣ်ပၢဂုာ်ကျဲးစၢး, တၢ်ဖၢဒီးတကဲထီၣ် တအီၣ်မ့ၤတဝီဒံးဘၣ်အဃိန့ၣ် ဟဲအီၣ် brother ဟဲအီၣ်လံ, ယအီၣ်တဲအီၣ်တဲယၤ, တီအါန့ၣ်ကသ့ ယအီၣ်တဲအီၣ်တဲယၤ ယအီၣ်မ့ၤလၢ ယတနီၣ်အီၣ်တၢ်ဖးတ့ၢ်ဘၣ်ယၤ အခိၣ်လၢကတုၤမ့ၢ်မး, ခိၣ်ကိၢ်လၢာ်လၢာ်လီၤ, အဝံၤပှၤ, ယအီၣ်မ့ၤပှ့ၤတဲအီၣ်ဝံၤလီၤယၤ, Okay, I have to go now. I see you later. Okay, okay, brother, take care, be safe, okay? Remember, I remember you all the way. I love all my friends, you know, I remember, I love ပှၤကညီ ယသကိးပှၤကညီဖိသ့ၣ်တဖၣ်န့ၣ်မး, ယအဲၣ်အီၤဒ်သိးယဒီပုၢ်ဝဲၢ်လီၤ. I never get up. ဝံၤမး ဝံၤမးယၤနီၤ, ဟဲအီၣ်မ့ၤယၤလဲၣ်. အီၣ်မ့ၤအီခီ ဟ့ၣ်ဂံၢ်ဘါသုလၢ တဲအီၣ် YouTube နီၤ, တဲအီၣ် YouTube ကိးဒဲး ပှၤလၢအီၣ်ဒံၣ်ဖိဒ်န့ၣ် နဒိဒ်နဖိဂီၤ နဟးဖးလီၤ, မ့ၢ်နဟးက့ၤဒၣ်သ့ၣ်, အဝဲနီၤပာ်ဖျါနမဲာ်တၢ်မုာ်ဝဲသ့ၣ်န့ၣ် မၤတၢ်သးသ့ၣ်န့ၣ်လီၤမး, YouTube န့ၣ်တလိၣ်လၢ မ့ၢ်ပာ်ဖျါနမဲာ်တၢ်ဘၣ်, မ့ၢ်ယီၤဒ်ပာ်ဖျါနမဲာ်တၢ်မုာ် ခီပနီၤ တတဲနီၢ်ဆိဘၣ်, တပာ်ဖျါမဲာ်တၢ်ဘၣ်, အဝဲ မၤလၢ video edit ဝဲန့ၣ် အဝဲကွၢ်တၢ်မုာ်လီၤ. န့ၢ်ဘၣ်က့ၤနီၤ ပပှၤကဲဒိၣ်ကဲထီဒီဒူၣ်လံနီၤ လၢပှၤမၤ YouTube န့ၣ်, နကဲသ့ၣ်ပှၤ နဘၣ်ဟ့ၣ်လီၤနသးယဲ နဘၣ်မၤတၢ်အန့ၣ်မး အတၢ်ကတၢၢ် နဘၣ်မၤ subscribe နဘၣ်မၤ subscribe တနီၤအီၤ, ဟါနီၤ ဆိၣ်ချ့နမ့ၢ်လဲၤနဟံၣ်, တၢ်ပနီၣ်ယအီၣ်ဝဲလဲၤနဟံၣ်ဒံးဧါ, နဟံၣ်ယဘုၣ်လီၤယထွံၣ်လၢမုၢ်ဟါလီၤ 5 နၣ်ရံၣ် 5 နၣ်ရံၣ် ဝံၤမး ဆီချီထံယပိၢ်ကိၢ်ကိၢ်လၢာ်လၢာ်ဝံၤမး နမူပှၢ် လၢကွဲးစံၣ်ဝံၤလီၤဘဲမး, အိၣ်အီၣ်မံအီၣ်မံအီၤနီၤ ကွၢ်, အဝဲကအီၣ်လၢသးနါပှၢ်သ့ၣ်နီၤ, အီၣ်တၢ်မ့ၢ်ဆူၣ်, ဒူၣ်အီၣ်တၢ်အီၣ်တဂ့ၤနီၤ ဝဲရက့ၤလိာ်ကွဲမ့ၢ်ဆူၣ်, အီထံမ့ၢ်အါ, တူၢ်ဖုသးညီ မၤတၢ်လၢမၤသးဖှံနၤသ့ၣ်တဖၣ်န့ၣ်, အီၣ်မ့ၤကိးဒဲးနီၤ, ပအီၣ်မ့ၤသ့ၣ် လၢခါဆီကထီ, ဆီကထီကၠီကၠီဝံၤမး သုမူသကိးလၢ အမ့ၢ်လိၣ်ဘၣ်တၢ်မၤလီၤ န့ၢ်စါန့ၣ် အခီပနံၣ်ဖးဂ့ၤညါ အခါဟါယဲၢ်ဝဲညီမး, နနုာ်အီၤတဂၤန့ၣ် အဝဲ နကဲထီၣ်ဒီးပှၤလီၢ်လံၤဖိလီၤ နလံၣ်ဆံခိၣ်ဒီးဘၣ်နီၤ, တလိၣ်လၢနဘၣ်တဲကလီဘၣ် တနံၣ်တဲညါဘၣ် တလိၣ် နဖး one two three မ့ၢ်ဘၣ်နကဲလီၤ, မ့ၢ် အိၣ်ဒၣ်နဘၣ်ကွဲးနီၣ်ဂံၢ်မး နကဝဲနုာ်နီၣ်ဂံၢ် ဟးထီၣ်နီၣ်ဂံၢ် ဝဲနုာ်အီၤလၢလဲပူၤလီၤယၤ, ကဲအီၣ်ပှၤ လီၢ်လံၤဒီး လၢညါခါန့ၣ် ဖဲပူၤကွံာ် တလါန့ၣ်မး တဲဒၣ်လၢ နဘၣ်ကဲထီၣ်ဒံးယ့ၣ် company ကီၢ်ချၢခံလါမး နကဲထီၣ်ပှၤလီၢ်လံၤခါန့ၣ် အလိၣ်ဝဲတၢ်ကီတၢ်ခဲဒီးဘၣ်ဒီး နုာ်ဒီးကဲထီၣ်ဝဲဒၣ်အဝဲ ပှၤ လီၢ်လံၤလီၤနီၤ တၢ်ဆိၣ်ဂ့ၤလီၤ, ပှၤလၢတၢ်မၤတအိၣ်ဘၣ်သ့ၣ်တဖၣ်လီၢ်လံၤလီၤမးနီၤ, ပှၤလၢလိၣ်ဘၣ်တၢ်မၤသ့ၣ်တဖၣ် ပှၤလၢတၢ်မၤအိၣ်ပာ်စၢၤတဘၣ်နီတမံၤဘၣ် ဖဲလၢဖံဖးယံၤဝဲ ပအိၣ်ဘှံးန့ၣ်တလါသ့ၣ် ပှၤဟ့ၣ်ဘၣ်က့ၤပှဲၤပှဲၤအီၤဒံးဧါ, အဝဲပှဲၤတဂ့ၤတဝီမး က့ၤပှဲၤလၢ PTO လီၤ ပှဲၤ မ့ၢ်နစံၣ်နတူၢ်ယဲနီၤ တခီယံၤဘၣ်ယသ့အဝဲ သ့ၣ်ဆါသးဒီး အဝဲလဲၤထီၣ်ကဖီကယီကယီ အဝဲပှၤမၤနၢၤအီၣ်န့ၣ်တသ့ဘၣ် ဘၣ်လဲၣ်န့ၣ် တၢ်ခိတၢ်ယာ်အိၣ်လၢပှဲၤလီၤ. တုၤလၢပကဲပှၤကညီဖိဖဲအမဲရကၤဘျီန့ၣ် ပတၢ်ခိတၢ်ယာ်န့ၣ် လၢပှဲၤဒ်သိးပတီၢ်တုၤတီၤလီၤကလီၤဝါ တုၤဖံးတၢ်ဝီဖံးပတီၢ်တုၤတီၤလီၤ. မတၤတဂၤမးဟဲမၤအီၣ်နၢၤအီၣ်တသ့ဘၣ်နီၤ. ပှၤမၤနၢၤအီၣ်ပှၤန့ၣ် ခီဖျိလၢပတသ့ၣ်ညါပတၢ်ခိတၢ်ယာ်ဘၣ်အဃိ ပှၤဟဲမၤနၢၤအီၣ်ကမၣ်ဘၣ်ပှၤလီၤ. ပမ့ၢ်သ့ၣ်ညါပတၢ်ခိတၢ်ယာ် ပအိၣ်ဖဲအမဲရကၤန့ၣ် ပှၤဟဲမၤနၢၤအီၣ်ပှၤတမ့ၢ်ဘၣ်နီၤ. ပတီၢ်တုၤတီၤပှၤကညီလီၤ. ဒီပုၢ်ဝဲၢ်ဆိက့ အီၣ်မ့ၤယၤဒ့ အီၣ်မ့ၤလၢဆီညၣ် ပထံဝံၣ်မး တၢ်အီၣ်တဒူၣ်ညါမး နကဲတၢ်လၢယစဲးဒိၣ်ကတၢၢ် ယတၢ်အီၣ်ကျါ ခဲမး ယစဲးဒိၣ်ကတၢၢ် ဆီချၢထံတခွးလီၤ ယစဲးဒိၣ်ကတၢၢ် အဝံၣ်လၢဆီဝဲယၤမး မ့ၢ်တိၢ်နအိၣ်မ့ၢ်မ့ၢ် မ့ၢ်တိၢ်နအိၣ်ဝဲဒၣ် ဒီးတိၢ်ဝဲဒၣ်ယၤဘၣ် အညၣ်တူဝဲ ယတဲ တၢ်အီၣ်ယတဲပျးကသ့ဝီနီၤ တၢ်ခါန့ၣ်တၢ်ဒိးချီ တၢ်ခါန့ၣ်အကဲဒၣ်အဝဲ တြီကၠီ လၢခါန့ၣ်မိၢ်တိၢ်ပူၤနီၤ လၢခါန့ၣ် ညၣ်ဖီဝံၣ်မး ညၣ်ဖီယလ့ ကၠိထံကိၢ်ကိၢ်လၢ်လၢ် တၢ်န့ၣ်တကိးတၢ်တိၢ် လၢခါန့ၣ်အဝဲ ဆီထီကၠီကၠီ ဆီဒံၣ်ချီ လၢသၣ်ကၠီ မိၢ်သၣ်ဟဲဟဲ လၢညၣ်ဃ့ လၢပူၤဝံၤအီၣ်ညၣ်ဃ့နီၤ အီၣ်တလၢပတအီၣ်ညၣ်ဃ့ဘၣ် ညၣ်ဃ့အိၣ်ကီးကၠီပာ်ကၠီကၠီမး ပံဘၢ မိၢ်သၣ်ဒီဖျၢၣ် အတဟဲဘၣ်မးနီၤ အဆဲဆဲဆဲမိၢ်သၣ် နပ့ ဝံၣ်မး အိၣ်တ့ၢ်ဖုပှၤကညီအီၣ်တၢ်မ့ၢ်ဆူၣ် အီၣ်တၢ်လၢန့ၢ်ဂံၢ်န့ၢ်ဘါသ့ၣ်တဖၣ်နီၤ တၢ်ယအီၣ်သ့ၣ်တဖၣ်န့ၣ် အဝဲကဲ တိတပၣ်တနံၣ်တညါလီၤ. တုၤဘၣ်ဘၣ်က့ၤလီၤဒၣ်တၢ်မၤလီၤ တၢ်ကၢၣ်သးလၢညါ မၤ YouTube မ့ၢ်အီၣ်မ့ၤလီၤဒီး အီၣ်မ့ၤသီသီခါဒီး ကမၤတၢ်မၤဒီး မ့ၢ်အီၣ်မ့ၤကွၢ်တၢၢ်လီၤဒီး အဝဲ ယဲၢ်တၢ်မၤလီၤမးယဲသ့ၣ် အဃိန့ၣ် ဖဲယမၤဒီးစးထီၣ်ဒီး ယဟ့ၣ်ဘါသုလၢမၤ YouTube မ့ၢ်အီၣ်မ့ၤလီၤဒီး ယဲၢ်တၢ်မၤလီၤ အဝဲကလဲၣ်လီၤယဲမၤမး မ့ၢ်ကျဲးစၢးနီၤအီၣ်မ့ၤအီၤနီၤ အဃိန့ၣ် ပဘၣ်နာ်န့ၢ်ကီးပကစၢ်သး ဟ့ၣ်နၤလၢယကအီၣ်မ့ၤမး အဃိန့ၣ် တအီၣ်မ့ၤဒီး ယမ့ၢ်အီၣ်မ့ၤဒီး ပဒၣ် subscribe ဒၣ်ဟ့ၣ်ဂံၢ်ဘါသ့ၣ်တဖၣ် ယစံးဘျုးဘၣ်ဒိၣ်မးနီၤ ယမ့ၢ်အီၣ်မ့ၤ ယမ့ၢ်န့ၢ် paycheck ဂီၤန့ၣ် သးပ့ၤနီၣ်သုဘၣ် OK ထံၣ်လိာ်သးလၢခံနီၤ bye bye ယၤသ့ၣ်ဖးကးအီၤဒံးအဃိန့ၣ် bye bye, see you all later, see you on the next video.